အဆိန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢတၢ်ဒီဖျၢၣ်ညါလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးလီၤဆီဒၣ်တၢ် လၢပဆီၣ်တံၢ်သီတၢ်အိၣ်ဖှိၣ်ဖဲအံၤ လၢတၢ်ဘါယွၤသရိာ်န့ၣ် ယတဟဲတုၤပူၤနီတဘျီဘၣ်, အဝဲအံၤအဆိကတၢၢ်လီၤ. ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ယစံးဘျုးဘၣ်စ့ၢ်ကီး ပဖိဒိၣ်ခွါသရၣ်ဒိၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီး ဟ့ၣ်ယၤ တၢ်ခွဲးတၢ်ယာ်လၢမုၢ်တဂီၤညါအံၤ လၢမ့ၢ်ဂီၤထီၣ်သၢ တၢ်ဘူၣ်တၢ်ဘါ တၢ်ဆၢကတီၢ်ဒ်အဃိဒီး ယစံးဘျုးဘၣ်အီၤဒိၣ်မးန့ၣ်လီၤ. ယစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ် လၢပဟဲဘူၣ်သကိးဘါသကိးယွၤ ဒီးပာ်စီဆှံထီၣ်ပသးလၢကစၢ်ယွၤအခီၣ်ထံးမဲာ်ညါ လၢမုၢ်တဂီၤညါအံၤအဃိဒီး ယစံးဘျုးဘၣ်ယွၤအပှၤဂီၢ်မုၢ်သ့ၣ်တဖၣ်ဒိၣ်မးန့ၣ်လီၤ. လံာ်စီဆှံဖဲမုၢ်ကၢၢ်ပသရၣ်မုၣ်ဖးဖျါထီၣ်ဝဲန့ၣ် ဘၣ်ဃးဒီးတၢ်ထုကဖၣ်လီၤ. အဃိသတးဒီးကတီၢ်ဒီးနၣ်ရံၣ်ခဲအံၤလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ကမၤသကိးတၢ်ဂ့ၢ်မ့ၢ်ဝဲဒၣ် ပှၤခရံာ်ဖိဒီးတၢ်ထုကဖၣ်လီၤ. ပှၤခရံာ်ဖိဒီးတၢ်ထုကဖၣ် ပသ့ၣ်ညါလၢပဝဲပှၤလၢအစူၢ်က့ၤနာ်က့ၤကစၢ်ယွၤကိးဂၤဒဲးန့ၣ် ပမၤတၢ်သ့ခဲလၢာ်န့ၣ် ပမၤသ့ခီဖျိဒၣ်လၢတၢ်ထုကဖၣ်လီၤ. လၢပဂံၢ်ပဘါဒၣ်ဝဲ ပလဲၤခီဖျိအီၤတသ့ဘၣ်. ပကွၢ်ကဒါက့ၤ ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် အိၣ်ထဲတၢ်ကီတၢ်ခဲ တၢ်ဒုးတၢ်ယၤ တၢ်ဘၣ်ယိၣ်သးအုးသ့ၣ်တဖၣ်လီၤ. တၢ်သ့ၣ်တဖၣ်အံၤ ပမၤတၢ်မနုၤမးတသ့ဘၣ်. အိၣ်ဒၣ်လၢပဘၣ်ဘါထုကဖၣ်လီၤ. ကစၢ်ယွၤလၢအသ့တၢ်လၢာ်တဂၤန့ၣ် ကမၤစၢၤပှၤန့ၣ်လီၤ. ဒီးပသ့ၣ်ညါလၢတၢ်ထုကဖၣ်န့ၣ် မ့ၢ်စ့ၢ်ကီးစုကဝဲၤအဂ့ၤကတၢၢ် လၢပကတြီဆၢကွံာ်စ့ၢ်ကီး ပဒုၣ်ပဒါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိလၢမုၢ်တဂီၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် တၢ်ဂ့ၢ်ပကမၤလိသကိးဒၣ်ထဲတဘီဧိၤန့ၣ်လီၤ. တၢ်ဂ့ၢ်ထဲတဘီန့ၣ်မ့ၢ်ဒၣ် ထဲတဘီန့ၣ်မ့ၢ်ဒၣ် ခီဖျိတၢ်ထုကဖၣ်န့ၣ် ကစၢ်ယွၤမၤသကိးတၢ်ဒီးပှၤဖဲလၢပသးဘၣ်ဖှီၣ်အခါလီၤ. ခီဖျိလၢတၢ်ထုကဖၣ်န့ၣ် ကစၢ်ယွၤမၤသကိးတၢ်ဒီးပှၤဖဲလၢပသးဘၣ်ဖှီၣ်အခါလီၤ. ပဝဲ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တဘျီဘျီန့ၣ် ပအိၣ်ဒီးတၢ်သးဘၣ်ဖှီၣ်ဘၣ်ယာ် လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် စီၤအ့လကါနၤ, စီၤအ့လကါနၤ အဝဲအိၣ်ဒီးအမါခံဂၤ လၢအမံၤမ့ၢ်ဝဲဒၣ် နီၢ်ဃၤနၤဒီးနီၢ်ပနံးနၤန့ၣ်လီၤ. မ့မ့ၢ်နီၢ်ဃၤနၤန့ၣ် အဝဲအဖိတအိၣ်ဘၣ်. မ့မ့ၢ်နီၢ်ပနံးနၤန့ၣ် အဝဲအဖိအိၣ်လီၤ. ခီဖျိနီၢ်ဃၤနၤန့ၣ် အဝဲအဖိတအိၣ်ဘၣ်အဃိသတးန့ၣ် အဝဲအတၢ်သးဘၣ်ဖှီၣ်ဘၣ်ယာ်သ့ၣ်တဖၣ်အိၣ်လီၤ. ဘၣ်ဆၣ်က့ဒီး အဝဲမ့ၢ်ပှၤတဂၤလၢဂၢ်လီၤသးလၢတၢ်ထုကဖၣ်, ဂၢ်လီၤသးလၢတၢ်ထုကဖၣ်နီၢ်နီၢ်အဃိသတးန့ၣ် သ့ၣ်ညါလၢအဝဲ ကစၢ်ယွၤဒိကနၣ်အတၢ်ထုကဖၣ် ဒီးအဝဲဒိးန့ၢ်ဘၣ်ဝဲအဖိစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤစ့ၢ်ကီးလၢ ပမ့ၢ်ကွၢ်ဖဲ 2 စီၤပၤအဆၢဒိၣ် 20 အဆၢဖိ 1 တုၤလၢ 6, 2 စီၤပၤအဆၢဒိၣ် 20 အဆၢဖိ 1 တုၤလၢ 6 န့ၣ် ဖဲန့ၣ်ပကထံၣ်ဘၣ် ဘၣ်ဃးဒီး စီၤဃံးစကံယၤအဂ့ၢ်န့ၣ်လီၤ. စီၤဃံးစကံယၤ အဝဲဆါဝဲဒၣ်, အဝဲဆါ ခီဖျိတၢ်ဆူးတၢ်ဆါ, တၢ်လၢတၢ်ဆူးတၢ်ဆါန့ၣ် မ့ၢ်ဘၣ်ပှၤန့ၣ် ပသးဘၣ်ဖှီၣ်ဘၣ်ယာ်စ့ၢ်ကီးန့ၣ်လီၤ. အဝဲဆါဝဲဒၣ် ဒီးဖဲန့ၣ်န့ၣ် ဝံယၡါယၤန့ၣ်လဲၤဝဲ, လဲၤဝဲ, ဒီးမၤလိာ်ဝဲဒၣ်အပှၤဟံၣ်ဖိသ့ၣ်တဖၣ်, လဲၤတဲ တဲဒ်အံၤ, ကစၢ်ယွၤတဲဝဲဒၣ်လၢ မၤလိာ်နပှၤဟံၣ်ဖိ, ခဲအံၤန့ၣ် တၢ်ဆူးတၢ်ဆါလၢအဘၣ်နၤသ့ၣ်တဖၣ်န့ၣ် နကသံလီၤ, နတမူလၢၤဘၣ်. ဖဲန့ၣ်ဘီန့ၣ် အဝဲအိၣ်ဒီးတၢ်သူၣ်အုးသးအုး တၢ်သးဘၣ်ဖှီၣ်ဘၣ်ယာ်လီၤ. ဘၣ်ဆၣ်က့ဒီးအဝဲဃၣ်ဃီၤအသးလၢတၢ်ဒူၣ်ကပၤ, ဒီးအဝဲဘါထုကဖၣ်သပှၢ်ပှၢ်, ခီဖျိလၢအဝဲဘါထုကဖၣ်သပှၢ်ပှၢ်အဃိသတးန့ၣ် ကစၢ်ယွၤဒိကနၣ်အတၢ်ထုကဖၣ်, ဒီးအဝဲ ကစၢ်ယွၤပာ်မူအါထီၣ်ဒံးအီၤအသီ 15 နံၣ်န့ၣ်လီၤ. အဝဲန့ၣ်မ့ၢ်ခီဖျိလၢတၢ်ထုကဖၣ်အဃိ, ဖဲလၢသးဘၣ်ဖှီၣ်ဘၣ်ယာ်အဆၢကတီၢ်န့ၣ်လီၤ. အဃိသတးဒီး ဘၣ်ဃးဒီးတၢ်သးဘၣ်ဖှီၣ်ဘၣ်ယာ်န့ၣ် ယနီၢ်ကစၢ်ဒၣ်ယဲ အဲၣ်ဒိးအုၣ်သးစ့ၢ်ကီးန့ၣ်လီၤ. လၢပမၤကစၢ်ယွၤအတၢ်ဖံးတၢ်မၤအပူၤန့ၣ် တဘျီဘျီစ့ၢ်ကီးန့ၣ် ပသးဘၣ်ဖှီၣ်ဘၣ်ယာ်န့ၣ် အိၣ်ဝဲဒၣ်ကလုာ်မျိုးမျိုးလီၤ. လၢတၢ်ဆူးတၢ်ဆါအဃိမ့ၢ်ဂ့ၤ, ဒ်န့ၣ်အသိးတၢ်ဂ့ၢ်သ့ၣ်တဖၣ်အိၣ်ဝဲအကလုာ်ကလုာ်မျိုးမျိုးလီၤ. ဘၣ်ဆၣ်ဒီးပသ့ၣ်ညါလၢပှၤလၢအမၤစၢၤပှၤသ့န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. မ့ၢ်ဒၣ်ကစၢ်ယွၤန့ၣ်လီၤ. နီၢ်ကစၢ်ဒၣ်ယဲ လၢတၢ်သးခုကစီၣ်တၢ်ဖံးတၢ်မၤ တၢ်ကွၢ်ဆၢၣ်မဲာ် လၢတၢ်သးဘၣ်ဖှီၣ်ဘၣ်ယာ်န့ၣ် မ့ၢ်ဒၣ်တၢ်ဆူးတၢ်ဆါ ဖဲလၢ 2000 အနံၣ်န့ၣ်, 2000 အနံၣ်န့ၣ် ယသရၣ်န့ၣ် အဝဲဘၣ်ဆူးဘၣ်ဆါ ဘၣ်ဆူးဘၣ်ဆါလၢအမ့ၢ်ဝဲဒၣ် တၢ်ဆါန့ၣ်မ့ၢ်ဝဲဒၣ် တၢ်ပသိၣ်ဆါလီၤန့ၣ်, တၢ်ပသိၣ်ဆါ, ဒီးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် တၢ်လီၤဘှံးလီၤတီၤလီၤ. အဝဲဒၣ်တၢ်ကလီၤဘှံးလၢယဲနာ်က့ တၢ်လီၤဘှံးတၢ်ဘၣ်ဖှီၣ်ဘၣ်ယာ်လီၤ. ဘၣ်ဆၣ်က့ ယတဲကစၢ်ယွၤဧၢ, တၢ်ကွၢ်ဆၢၣ်မဲာ်ဒ်အံၤန့ၣ် ယနာ်နၤတပှၢ်ပှၢ်လၢ တမ့ၢ်လၢယကကွၢ်ဆၢၣ်မဲာ်အီၤလီၤစိၤလီၤထီဘၣ်. မုၢ်တနံၤန့ၣ် နကတဲာ်ကတီၤန့ၢ်ယၤတၢ်ဆိၣ်ဂ့ၤသပှၢ်ကတၢၢ်လီၤ. ယအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤဒ်န့ၣ်လီၤ. ဒီးဖဲလၢ 2000 နံၣ်န့ၣ် အဝဲ တနံၤန့ၣ် လၢဟါခီ ဘၣ်လၢဂီၤခီ မုၢ်ဆါခီဖဲန့ၣ်အဆၢကတီၢ်, မုၢ်ဆါခီဖဲန့ၣ်အဆၢကတီၢ်န့ၣ် ယဖီဒုးအီၣ်တၢ်မနုၤန့ၣ် မ့ၢ်ဒၣ်လၢ ဘီၣ်အန့ၣ်အစၢ်စၢ်ဖိခါန့ၣ် အခိၣ်ထီၣ်အစၢ်စၢ် ယသွဲၣ်ပြံကဒံဖိ ယဆီဝဲ ယဒိးဘျဲအီၤန့ၢ်အီၤ, ပဒိးဘျဲအီၤန့ၢ်အီၤ, ဒီးဖဲန့ၣ်အဆၢကတီၢ်န့ၣ် အဝဲ ခီဖျိတၢ်ဆူးတၢ်ဆါအဃိသတးန့ၣ် အန့ၣ် တၢ်ဃံးတၢ်စ့စ့ၢ်ကီးပိာ်ထီၣ်အခံလီၤ. တၢ်ဃံးတၢ်စ့စ့ၢ်ကီးပိာ်ထီၣ်အခံလီၤ. တၢ်အီၣ်တၢ်အီစ့ၢ်ကီး တမ့ၢ်တၢ်အလၢအပှဲၤဘၣ်. ဘၣ်ဆၣ်က့ဒီး ပတလီၤဒိသးဝံၤဘၣ်, ပအီၣ်ဘၣ်အီဘၣ်ကစီဒီ, ဒီးယဒိးဘျဲအီၤန့ၢ်အီၤ ဘီၣ်, ဒီးအဝဲအီဝဲဝံၤ, အီဝဲဝံၤတတီၤဝဲ, မၤဒ်လဲၣ်န့ၣ် အဝဲသကိးလီၤ. သကိး သကိး သကိးဒီး သကိးလီၤတဘျီဃီလီၤထဲအသွံၣ်လီၤ. သကိးဒီးဟဲလီၤထဲအသွံၣ်လီၤ ကဘၣ်ညါအန့ၣ်ထံဆဲးပီ ဖးဒိၣ်ယံတဘ့ၣ်ညါသ့ၣ်, တမ့ၢ်လၢအဖးဒိၣ်ကံဆဲဘၣ် လၢဟဲဆံးလီၤတဆဲန့ၣ်, ဒီး အဝဲမ့ၢ်သကိးအခါန့ၣ် အဝဲတဲသးဒဲး တဲယၤတဲယၤဒဲး, လူသးလၢထံဒဲး, လူသးလၢထံခုၣ်, ဒီးယလူပသံအီၤလၢထံခုၣ်တခါ, ပှဲၤညါတၢ်စံၣ်ဘီၣ်ဖးဒိၣ်ယံတဖျၢၣ်န့ၣ် ယလူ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 , အဝဲမ့ၢ်သကိးလီၤဟဲလီၤသုး သကိးလီၤဟဲလီၤဟဲလီၤ အါအါဂီၢ်ဂီၢ်ပသ့အီၤ, ဘျီအဝဲလီၤဝါ နကွၢ်လီၤဝါ, ဒီးယဆိကမိၣ်လၢယသးပူၤဒီးယဘါထုကဖၣ် ကစၢ်ယွၤဧၢ, ယဘါထုကဖၣ်လၢဒ်လီၤ ကစၢ်ယွၤဧၢ, နမ့ၢ်ထံၣ်လၢ ယသရၣ်တဂၤအံၤန့ၣ် ကမူဒီးကမၤဒ်နတၢ်သးခုကစီၣ်ဒီးကဲဘျုးကဲဖှိၣ်န့ၣ် ကစၢ်ယွၤဧၢ, တဘၣ်ဒုးသံဒံးအဂီၢ်တဂ့ၤ, ဒီးပကမူဒီးပကမၤဒ်နတၢ်သးခုကစီၣ်တၢ်ဖံးတၢ်မၤထွဲဘၣ်ထွဲဘၣ်ဒ်တၢ်သ့တၢ်လၢ်လၢအိၣ်ဒီးပှၤ, ပတမ့ၢ်အီၤပှၤကူၣ်ဘၣ်ကူၣ်သ့ဘၣ်, ဘၣ်ဆၣ်က့ဒ်နအဲၣ်ပှၤဒီးနဟ့ၣ်ပှၤ တၢ်သ့တၢ်လၢ်အသိးန့ၣ် ပကမူဒီးပကမၤဘၣ်ဒ်နတၢ်ဖံးတၢ်မၤထွဲဘၣ်ထွဲဘၣ် ဘၣ်ဆၣ်က့ဒီးကစၢ်ဧၢ, တမ့ၢ်ဖဲယသးဘၣ်ဖဲဒၣ်နသးလီၤ. ယဘါထုကဖၣ်ဒ်န့ၣ်လီၤ. ဒီး အဝဲတကူးတကူးဘီန့ၣ် အိၣ်တတီၤဘီအတၢ်မၤအသးသီ ဟဲကိးညါလီၤတစဲးဘီ, အန့ၣ်ကထီၣ်ဝဲဒၣ်တၢ်ဖီခိၣ်တခါန့ၣ် အိၣ်ဒၣ်ဆံးဆံးဖိလီၤ ဖုၣ်ဖုၣ်ဖိလီၤ. နာ်က့န့ၣ်ထီၣ်ဝဲမးတပာ်လၢၤဘၣ်, ထီၣ်ဝဲတပာ်လၢၤဘၣ် အဘျီ ပဘၣ်စိာ်ထီၣ်ဖဲန့ၣ်ဘီန့ၣ် အဝဲပဖှူထီၣ်က့ၤအီၤလၢသနၢၣ်သဖၠူၣ်တၢ်ဝံၤ တၢ်နၢမူနဆှီ, ဘျီတၢ်ဟဲကိးညါလီၤတစဲးတစဲး, ဘျီလၢခံန့ၣ် အဝဲအတၢ်ဆါန့ၣ် ပတံၤတဂၤန့ၣ် အတံၤတဂၤန့ၣ်တဲဝဲဒၣ်ဒ်လဲၣ်, သရၣ်ဧၢ နသးလဲၤကူစါနသးလၢ ဒဲကဝီၤဧါ, လၢမဲဆီးဖဲန့ၣ်ဧါ, လၢဘဲကျိး, လၢဘဲကျိးဖဲန့ၣ်, ဒီး ယတဲအီၤ လဲၤစ့ၢ်ကီး ဖဲန့ၣ်ခါန့ၣ် ယဖိအိၣ်လၢ ယဖိအိၣ်ဒံးလၢလွံၢ်ဂၤဒံးလီၤ. ခဲန့ၣ်ယဖိအိၣ်ဝဲဒၣ်နွံဂၤ, ဖဲန့ၣ်အခါန့ၣ် ယဖိအိၣ်လၢလွံၢ်ဂၤဒံးလီၤ. အဆံးဖိတဂၤန့ၣ်အိၣ်ဒံးလၢ 4 လါဖိလီၤ. ယတဲအီၤလဲၤစ့ၢ်ကီး နတၢ်ဆါ လဲၤကူစါနသးဒ်သိးနတၢ်ဆါကဘျါက့ၤဂ့ၤဂ့ၤဘၣ်ဘၣ်. ယဲယၤန့ၣ်ယအိၣ်တ့ၢ်ဒီးယဖိအဆံးဟဲနာ်က့န့ၣ်တလိၣ်ဘၣ်. ကစၢ်ယွၤအံးထွဲကွၢ်ထွဲပှၤဒီးပတၢ်ဖိလံၤပျဲၢ်ဘီၣ်ဒီပုၢ်ဒီဝဲၢ်ထဲန့ၣ်အိၣ်လၢပကပိာ်ကပၤဒီးပကကွၢ်ထွဲမၤစၢၤပှၤလီၤ. အဃိသတးန့ၣ် လဲၤကူစါစ့ၢ်ကီးနသးဟီ ဒ်သိးနတၢ်ဆါကဘျါ. ဒီးဖဲန့ၣ်အတံၤတဂၤန့ၣ် အတၢ်လဲၤဆှၢအီၤ, လဲၤဆှၢဒီး လၢကစၢ်ယွၤအဘျုးတၢ်ဆိၣ်ဂ့ၤန့ၣ် ပမ့ၢ်တဲလၢအဖုၣ်န့ၣ် အဝဲအတၢ်ဆူးတၢ်ဆါဘျါက့ၤဝဲ ဂ့ၤဂ့ၤဘၣ်ဘၣ်, ဒီးဆၢကတီၢ်ခဲအံၤန့ၣ် ပမၤဘၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤ ထွဲဘၣ်ထွဲဘၣ်လၢတၢ်လဲၤတၢ်က့ၤအပူၤအဃိသတးဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢဒိကနၣ်တၢ်ထုကဖၣ်အဃိန့ၣ်လီၤ. ဖဲလၢပသးဘၣ်ဖှီၣ်ဘၣ်ယာ်အဆၢကတီၢ်န့ၣ် ပကတီၤလီၤဒီးဘါထုကဖၣ်န့ၣ်တက့ၢ်. ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ် ယပလၢၢ်ဘၣ်စ့ၢ်ကီးလၢကစၢ်ယွၤဆိၣ်ဂ့ၤယၤလီၤလိၢ်လီၤလးလီၤ. ကစၢ်ယွၤဆိၣ်ဂ့ၤယၤလီၤလိၢ်လီၤလး ဖဲလၢယအိၣ်ဒီးယဖိဆံးအခါန့ၣ် တၢ်ကီတၢ်ခဲအါမးလီၤ. တၢ်ကီတၢ်ခဲအါမးလီၤ. ဘၣ်ဆၣ်က့ဒီး တုၤမ့ၢ်ဖိဒိၣ်ထီၣ်ဒီး တဆီတဆီဒီး ကစၢ်ယွၤန့ၣ်ဆိၣ်ဂ့ၤယၤလၢတၢ်သးခုကစီၣ်တၢ်ဖံးတၢ်မၤလၢတၢ်လဲၤတၢ်က့ၤ ပဘၣ်ဘျုးဘၣ်ဆိၣ်လၢကစၢ်ယွၤ လၢအပူၤကွံာ်န့ၣ် ပဘၣ်ပထံန့ၣ်တဂ့ၤဘၣ်, ပထံန့ၣ်ပဘၣ်စ့အီၤလီၤ. ထံန့ၣ်တဂ့ၤအဃိသတးပဘၣ်စ့အီၤ. သနာ်က့ဒီးဆၢကတီၢ်ခဲအံၤန့ၣ် လၢကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ် ပခိၣ်ဘၣ်ထံလၢဟဲထီၣ်လၢအဂ့ၤလီၤ. တၢ်လၢထံန့ၣ် အရ့ဒိၣ်စ့ၢ်ကီးလီၤ. ပမ့ၢ်ဒိးန့ၢ်ဘၣ်ထံလၢအဂ့ၤန့ၣ် ပသးခုဒိၣ်မးလီၤ. အဃိသတးယဒိးန့ၢ်ဘၣ်ထံလၢအဂ့ၤအဃိသတးန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ထံအဝဲန့ၣ် နဘၣ်ခိၣ်အီၤယီၢ်ဝဲဒၣ် 220 ပ့ၣ်, 220 ပ့ၣ်မးဒီးန့ၢ်ဘၣ်ထံလၢအဂ့ၤလီၤ. အဃိယစံးဘျုးကစၢ်ယွၤ တကးဒံးဘၣ်န့ၣ် ယစံးဘျုးကစၢ်ယွၤဒိၣ်မးလၢ အဝဲကတဲာ်ကတီၤတၢ်ဆိၣ်ဂ့ၤလၢယဂီၢ်လီၤ. လၢပဝဲဟံၣ်ဖိဃီဖိအဂီၢ်လီၤ. ပဒိးန့ၢ်ဘၣ်ထံလၢအဂ့ၤလံ. ဒီးတကးဒံးဘၣ် ထံန့ၣ် ထံလၢအဂ့ၤဝဲအံၤန့ၣ် ပတလဲၤဒၢးဘၣ်အီၤဘၣ်. မ့ၢ်ခီန့ၣ် ခီဖျိလၢကစၢ်ယွၤဟ့ၣ်စ့ၢ်ကီးပှၤတၢ်ကူၣ်သ့, ကစၢ်ယွၤဟ့ၣ်စ့ၢ်ကီးယသရၣ်လၢတၢ်ကူၣ်သ့အဃိသတးန့ၣ် လၢအဝဲကဘှီထီၣ်ဟံၣ်အခါန့ၣ် အဝဲအိၣ်စ့ၢ်ကီးဒီးအတၢ်ကူၣ် လၢကဘၣ်မၤဒၣ်ထံအကျိၤ လၢကဘၣ်လဲၤနုာ်ဆူဟံၣ်ပူၤဒ်လဲၣ်ဒ်လဲၣ်န့ၣ် အဝဲန့ၣ် ကျဲၤဃာ်ဝဲအဃိသတးန့ၣ် လၢကစၢ်ယွၤအဘျုးတၢ်ဆိၣ်ဂ့ၤအဃိသတးန့ၣ် ပဝံၢ်လီၤဒီးထံန့ၣ်ဟဲဝဲဒၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ် ပသ့ၣ်ညါလၢမ့ၢ်ကစၢ်ယွၤအဘျုးတၢ်ဆိၣ်ဂ့ၤလၢအဘၣ်ပဝဲဒၣ်ဟံၣ်ဖိဃီဖိန့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ် လၢအပူၤကွံာ်ဒ်ယတဲတ့ၢ်မုၢ်ကၢၢ်လီၤ. ခီဖျိတၢ်ဆူးတၢ်ဆါအဃိသတးန့ၣ် တၢ်ဃံတၢ်စ့ တၢ်တကူတလၢဘၣ် ဘၣ်ဆၣ်ခဲအံၤန့ၣ် တသ့ဖဲအသ့န့ၣ် လၢကစၢ်ယွၤအဘျုးတၢ်ဆိၣ်ဂ့ၤအဃိသတးန့ၣ် တၢ်အီၣ်တၢ်အီစ့ၢ်ကီး မ့ၢ်တၢ်အလၢအပှဲၤ လၢပအီၣ်ဒၣ်လဲာ်တလၢာ်ဘၣ်. အဃိသတးန့ၣ် ယပလၢၢ်ဘၣ်စ့ၢ်ကီးလၢကစၢ်ယွၤန့ၣ် ပမ့ၢ်မၤအတၢ်ဖံးတၢ်မၤ တုၤလီၤဝီလီၤန့ၣ် ကစၢ်ယွၤန့ၣ် ကဆိၣ်ဂ့ၤပှၤတုၤလီၤဝီလီၤလီၤ. ဆိၣ်ဂ့ၤပှၤတုၤလီၤဝီလီၤလီၤ. အဃိထဲတမံၤအီၤန့ၣ် ပကမၤအီၤတုၤလီၤဝီလီၤစ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤနၣ်ရံၣ်လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်ပဝဲဒၣ်ပှၤခရံာ်ဖိတဖၣ်န့ၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်န့ၣ်လီၤ. မၤလိသကိးဒၣ်ထဲတဘီလၢအမ့ၢ်ဝဲဒၣ် ခီဖျိလၢတၢ်ထုကဖၣ်အဃိသတးန့ၣ် ဖဲလၢပသးဘၣ်ဖှီၣ်ဘၣ်ယာ်အဆၢကတီၢ်န့ၣ် ကစၢ်ယွၤန့ၣ်တလဲၤသဒၣ်ပှၤဘၣ်. ကစၢ်ယွၤန့ၣ်ဆိၣ်ဂ့ၤပှၤ, ကစၢ်ယွၤန့ၣ်မၤလၢမၤပှဲၤန့ၢ်ပတၢ်အလိၣ် ပတၢ်အမိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. အဃိမုၢ်တဂီၤအံၤ ကစၢ်ယွၤအကလုၢ်ကထါလၢဟ့ၣ်ဂံၢ်ဟ့ၣ်ဘါပှၤအံၤ ပကမူထွဲမၤထွဲအီၤ, ဒီးပကအိၣ်ဒီးတၢ်ထုကဖၣ်တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤ တုၤလၢပတၢ်သးလၢခံကတၢၢ်တစုန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်တဂီၤညါအံၤ ခီဖျိလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးမူလၢပပူၤကိးဂၤဒဲးတက့ၢ်. တၢ်ဘျုး.